ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤဒုး ဖါတံၢ်နုၢ်ကလီဟ့ၣ်ကလီဟဲလီၤဒီးလံနီၤ, မ့ၢ်လၢန့ၢ်ဘၣ်ဒီးတၢ်ဆၢကတီၢ်လၢအသီတဘျီကဒီးခိၣ်ဃိ, ဒီးတအါတစှၤဒီးသးအိၣ်နီၤလီၤခီလီၤဘၣ် ဒီပုၢ်ဒီဝဲၢ် ပုၢ်ဖိဝဲၢ်ဖိ လၢအမ့ၢ်ဝဲဒၣ်လံၤဖိလၢယတဲတ့ၢ်တဘ့ၣ် လၢအဘၣ်ဃးဝဲဒၣ် ပှၤကညီအလံာ်အတၢ်စံၣ်စိၤတဲစိၤနီၤ လၢကဘၣ်တၢ်ကွဲးအီၤလၢသရၣ်အီၤလၢ်တဘ့ၣ်အံၤန့ၣ်နီၤ, ဒ်သိး ပှၤကနၢ်ဟူဘၣ်က့ၤ မိၢ်ပၢ်ဖံဖုအတၢ်အိၣ်မူလၢခံလၢပျၢၤနီၤ, အဝဲသ့ၣ်ဘၣ်အိၣ်မူဘၣ်လဲၤခီဖျိဝဲဒ်လဲၣ်ဒ်လဲၣ်အသိးန့ၣ်နီၤ, ယသးအိၣ်ဖးဒုးနၢ်ဟူကဒီးလိာ်သး အဝဲ ပှၤလၢအသီတဂၤအဂ့ၢ်န့ၣ်လီၤနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, ခိးကနၣ်ကွၢ်ယၤနီၤ, အဝဲ ပှၤကညီမိၢ်ပၢ်ဖံဖုလၢပျၢၤသ့ၣ်တဖၣ်အတၢ်အိၣ်မူ ဒီးကဘၣ်အိၣ်မူလဲၤခီဖျိဝဲကကလဲၣ်န့ၣ်ဒီး အဝဲ ပကကနၣ်ကွၢ်ယၤနီၤ. အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, ခဲအံၤဒီးခီဖျိလၢပတၢ်ဆၢကတီၢ်တအါတစှၤဘၣ်အခိၣ်ဃိဒီး ဖဲတၢ်ဆၢကတီၢ်အိၣ်ဒီး တုၤဖုဆါယ့ၣ်ဟဲက့ၤလီၤအိၣ်ဖဲဖးဒိၣ်ပျီဒီး ဒိးန့ၢ်ဘၣ်အသးသီဒီး ကိးန့ၢ်အမဲရကၤဘျၢထံအ missionary ဒီး ဃ့ဒိးဘျၢအသးလၢထံဒ်သိးကကဲထီၣ်ဘၣ်ခရံာ်ဖိအဂီၢ်န့ၣ်လီၤ. တကီၢ်ခါအဝဲဒၣ်ဒီးအပျဲၢ်လၢအပိာ်အခံ 200 ဂၤဃၣ်ဃၣ်န့ၣ် ဘၣ်တၢ်ဒိးဘျၢအီၤလၢထံလီၤ. တၢ်မၤညီနုၢ်အသးလၢပှၤကညီသးပှၢ်အခိၣ်တဂၤန့ၣ် တုၤမ့ၢ်အကဲထီၣ်ပှၤခရံာ်ဖိန့ၣ် အဖိအလံၤအပျဲၢ်တဖၣ်န့ၣ် တကနၣ်ဃုာ်လၢၤအီၤဘၣ်. နာ်သက့ တၢ်တမၤအသးဒီးဖုဆါယ့ၣ်ဒ်န့ၣ်ဘၣ်. အခိၣ်တလိၤပှၤနာ်န့ၢ်အီၤဒီး ပိာ်ထီၣ်အခံအါထီၣ်ဝဲတခီလီၤ. ဖုဆါယ့ၣ်လဲၤလီၤဆူဝ့ၢ်တကူၣ်ပသံၣ် ဟီကတၢၢ်ဒီး သးယၤဝးတံၤဒီး ပှၤလၢအပိာ်ထီၣ်အခံ ဂုၤထီၣ်ပသီထီၣ်ဝဲလၢတၢ်လီၢ်သ့ၣ်တဖၣ်အပူၤပှီၢ်ပှီၢ်လီၤ. ဖုဆါယ့ၣ်အနီၢ်ကစၢ်ဒၣ်ဝဲစံးဝဲလၢ သးဂုာ်ကျဲးစၢးလၢပှၤကညီကအိၣ်ဆူၣ်အိၣ်ရိအဂီၢ်ဒ်သိး ပှၤစိာ်ခရံာ်အတၢ်သးခုကစီၣ်တဖၣ် ကဒိးန့ၢ်ဘၣ်တၢ်ဆၢဂ့ၤကတီၢ်ဘၣ်လၢ အကစံၣ်တဲၤတဲလီၤခရံာ်အတၢ်အုၣ်က့ၤခီၣ်က့ၤအဂ့ၢ်အဂီၢ်န့ၣ်လီၤ. တကီၢ်ခါဖုဆါယ့ၣ်ထၢဖှိၣ်စ့လၢ အဖိအလံၤသ့ၣ်တဖၣ်အကျါအါအါဂီၢ်ဂီၢ်ဒီး ဘှီထီၣ်ဝဲဟံၣ်ဖးဒိၣ်တဘျုးဖျၢၣ်လၢတၢ်လီၢ်အါပူၤလီၤ. ဟံၣ်ဖးဒိၣ်တဖၣ်အံၤ မ့ၢ်လၢမနုၤအဂီၢ်လဲၣ်န့ၣ် မ့ၢ်တၢ်သးဒ့ဒီလၢပှၤအါဂၤအဂီၢ်လီၤ. ဟံၣ်တဖၣ်အံၤ ဒိၣ်ဒီးအါကဲစိာ်လၢတၢ်ကမၤခရံာ်အတၢ်သးခုကစီၣ်အဂီၢ်လီၤ. ဖုဆါယ့ၣ်အနီၢ်ကစၢ်ဒၣ်ဝဲစံးဝဲလၢ ဟံၣ်တဖၣ်အံၤ မ့ၢ်လၢပှၤကအိၣ်ဖှိၣ်ဘါသကိးယွၤလၢအပူၤလီၤ. ပှၤတနီၤနီၤစံးဝဲလၢအမ့ၢ်ဖုဆါယ့ၣ်အရူဒီးအနူၢ်အစီၤဖဲကစၢ်ယွၤကပာ် ဖုဆါယ့ၣ်အဂ့ၢ်နီၤ, အဝဲန့ၣ်တမ့ၢ်တၢ်ဂုၤတၢ်ဂၤဘၣ် မ့ၢ်ဝဲဒၣ်ဖုဆါယ့ၣ်အဂ့ၢ်လီၤနီၤ. အခိၣ်ဃိန့ၣ်နီၤ ဖဲအံၤန့ၣ် ဖုဆါယ့ၣ်အဂ့ၢ်န့ၣ် ကတၢၢ်ဝဲဒၣ်ဖဲဖဲအံၤလီၤနီၤ. ဖဲအံၤန့ၣ် ပကလဲၤဒီးလၢပှၤတခီဘီမုၢ်ထံဂၤကီၢ်ဂၤဖိဟဲနုာ်ဆူကီၢ်ပယီၤပူၤနီၤ. ဖဲန့ၣ် ပကဖးဒိကနၣ်ကွၢ် မ့ၢ်အကလဲၤကမၤသးဒ်လဲၣ်နီၤ. ပှၤတခီဘီမုၢ်ထံဂၤကီၢ်ဂၤဖိဟဲနုာ်လီၤဆူကီၢ်ပယီၤပူၤ, ပှၤတခီဘီမုၢ်ထံဂၤကီၢ်ဂၤဖိ ကိးလးသူတရူး ပီကၠူကံး, ရိမ့ၤ, အဲကလံး, ဖရၣ်စ့ၣ်, Germany, ယူဒၤ, ယပၣ်, အမဲရကၤဖိတဖၣ် ဟဲနုာ်လီၤဒီးအိၣ်ဝဲဆိးဝဲလၢကညီကီၢ်ခဲအံၤကီၢ်ပယီၤအပူၤလၢပျၢၤလံၤလံၤလီၤ. အဝဲသ့ၣ်အနီၣ်ဂံၢ်အါထီၣ်ဝဲတနံၣ်ဒီးတနံၣ်, ဒီးအတၢ်ဘူၣ်တၢ်ဘါအိၣ်ဝဲအကလုာ်ကလုာ်လီၤ. ပတနီၤဖးဒီးစံးကတိၤထဲပှၤတကလုာ်ဃီဂိၤအဂ့ၢ်ဘၣ်. ပမ့ၢ်ကွၢ်ဆိကမိၣ်ပှၤတခီဘီမုၢ်ဖိအါကလုာ်အတၢ်ဟဲအိၣ် အခီၣ်ထံးတကလုာ်န့ၣ် မ့ၢ်ပှၤလၢအသးအိၣ်ထဲအကဒုးကူၣ်ဘၣ်ကူၣ်သ့, ဒုးဒိၣ်ထီၣ်ထီထီၣ်, ဒီးဒုးဘၣ်ဘျုးဘၣ်ဖှိၣ်ပဝဲပှၤထံလိာ်ကီၢ်ပူၤဖိတဖၣ်န့ၣ်လီၤ. ပမ့ၢ်စံးလၢတၢ်ကတိၤအဂၤန့ၣ် အဝဲသ့ၣ်န့ၣ်မ့ၢ်ဒၣ်ထဲအဟ့ၣ်တၢ်တခီလီၤ. အဟံးန့ၢ်ဒိးန့ၢ်တၢ်တအိၣ်ဘၣ်. ခံကလုာ်တကလုာ်န့ၣ် ဟ့ၣ်တၢ်ဒီးဟံးန့ၢ်တၢ်လီၤ. အတၢ်ဟ့ၣ်ဒီးအတၢ်ဟံးန့ၢ်န့ၣ်ပှဲၤသိးသိးလီၤ. သၢကလုာ်တကလုာ်န့ၣ် တဟ့ၣ်တၢ်နီတမံၤနီတစဲး, မ့မ့ၢ်တခီအိၣ်ထဲအဟံးန့ၢ်ဒိးန့ၢ်တၢ်လီၤ. လွံၢ်ကလုာ်တကလုာ်န့ၣ် ဟံးန့ၢ်တၢ်တကးဘၣ် မၤဂီၤဃုာ်ထံကီၢ် ဒီးကယဲၢ်တၢ်အိၣ်ဒီးထံဖိကီၢ်ဖိတဖၣ်န့ၣ်လီၤ. ပှၤလွံၢ်ကလုာ်အဂ့ၢ်, တၢတကလုာ်န့ၣ် မ့ၢ်နာ်သက့ပှၤထံဂၤကီၢ်ဂၤဖိ အိၣ်ဒီးအသူးသူၣ်ကစဲအသးကဆှီ လၢအအဲၣ်ဒိးပှၤထံဖိကီၢ်ဖိကဘၣ်ဘျုးဘၣ်ဖှိၣ်အါအါဂီၢ်ဂီၢ်ဒီး ဟ့ၣ်လီၤအသးလၢလၢဆ့ဆ့ ဒီးမၤတၢ်ထဲလၢပှၤထံဖိကီၢ်ဖိအဂီၢ်သပှၢ်ပှၢ်လီၤ. မ့ၢ်လၢပှၤတကလုာ်အံၤ အတၢ်ဂုာ်ကျဲးစၢးမၤတၢ်ဂ့ၤအဃိ ပှၤထံလိာ်ကီၢ်ပူၤဖိတဖၣ် သ့ထီၣ်ဘၣ်ထီၣ် တၢ်အါမံၤအါကလုာ် တၢ်ဆူးတၢ်ဆါဆံးလီၤစှၤလီၤ ဒီးဒိးန့ၢ်ဘၣ်တၢ်အိၣ်ဆူၣ်အိၣ်ချ့ ကဲဒိၣ်ထီၣ်လၢတၢ်စုလီၢ်ခီၣ်ခိၣ်လီၤ. ပှၤတကလုာ်အံၤ မ့ၢ်ထဲအဟ့ၣ်တၢ်ခဲလၢာ် အဟံးန့ၢ်တၢ်တအိၣ်နီတစဲးဘၣ်အဒိ မံစၢၣ်နရံၣ်သရၣ်မၤမးတဖၣ်န့ၣ် ထူကလုၢ်ယွၤကထါ တၢ်သိၣ်တၢ်သီပှဲၤဝဲလၢအသးကံၢ်ပူၤ, ဒီးအဝဲသ့ၣ်တကွၢ်အဘျုးဒၣ်ဝဲဘၣ်. မ့မ့ၢ်ဟဲဆူ ကညီ ခံကလုာ်တကလုာ်န့ၣ် မ့ၢ်ပှၤဟ့ၣ်တၢ်ဒီးဟံးန့ၢ်တၢ်လီၤ. ပှၤတကလုာ်အံၤ သုးကျဲၤန့ၢ်ပှၤထံလိာ်ကီၢ်ပူၤဖိလၢအဘၣ်ဃးဒီးတၢ်ပနံာ်တၢ်ကၤတၢ်အကျဲ, မ့ၢ်ပှၤအံကံနံအး မ့ၢ်ပှၤ engineer လၢအသ့စဲးဂိာ်ဖီဂိာ်, အသ့ဘှီကျဲကပူၤ, တ့ဟံၣ်တ့ဃီဒီး သူၣ်ထီၣ်တၢၤဖးဒိၣ်ဖးထီ, ပှၤနၢ်ပၢၢ်ထံဂ့ၢ်ကီၢ်ဂ့ၢ်, ပှၤသူတၢ်စွဲလၢအဘၣ်ဃးဒီးတၢ်ဂၤသူၣ်တီသး ဘၣ်ဃးဒီးတၢ်ဂၤသူၣ်တီသးတဖၣ်ဒီး သိၣ်လိသီလိဝဲပှၤထံဖိကီၢ်ဖိတဖၣ်အံၤလၢတၢ်ဖံးတၢ်မၤအကလုာ်ကလုာ်လီၤ. ဘၣ်ဆၣ်ဒီး တမၤဝဲဒၣ်လၢတၢ်ကလီအပူၤဘၣ်. မ့မ့ၢ်ဟံးန့ၢ်ဝဲအဘူးအလဲတလါထဲအံၤထဲနုာ်လီၤ. ပှၤတကလုာ်အံၤ သၢကလုာ်တကလုာ်န့ၣ် ကွၢ်ဃုဝဲကျဲလၢအညီတဘိလၢအကမၤန့ၢ်တၢ်ထူးတၢ်တီၤ တၢ်စုလီၢ်ခီၣ်ခိၣ်လၢကညီကီၢ်အပူၤလၢကျဲတဘိဘိလီၤ. မ့ၢ်ထုးထီၣ်ဝဲစ့စရီတဘးန့ၣ် မၤဝဲဒ်သိးအကဒိးန့ၢ်ဘၣ်က့ၤဝဲစ့လၢအပီၢ် 100 လီၤ. ပာ်ကဲဝဲပှၤထံဖိကီၢ်ဖိတဖၣ် ဒ်အမ့ၢ်အကုၢ်အပှၤ ဖှီၣ်ဂ့ၤယာ်ဂ့ၤ ဆါဂ့ၤသံဂ့ၤ, မ့ၢ်လီၤနုာ်ဆူကုၢ်အ့ၣ်ဆါလီၢ်တၢ်ပူၤအပူၤမ့ၢ်ဂ့ၤ အတွၤတအိၣ်ဘၣ်. ခါတပူၤ သးမ့ၢ်ကဲဒိၣ်ဘၣ်န့ၣ်ဘၣ်လံလီၤ. အဃိအဝဲသ့ၣ်ဃုဒၣ်ဝဲထဲအဘျုးဒီးကူၣ်ထဲအကဆီၣ်ဘံးဆီၣ်ဘၢထံဖိကီၢ်ဖိတဖၣ်လီၤ. ဒ်န့ၣ်အသိး အဝဲသ့ၣ်အတၢ်မၤန့ၣ် မ့ၢ်တၢ်လၢအလီၤသးဘၣ်အၢအဒိၣ်ကတၢၢ်လီၤ. အခ့အခါခဲအံၤန့ၣ် ဖျါဝဲဒၣ်လၢ လွံၢ်ကလုာ်တကလုာ်န့ၣ် နုာ်လီၤဆူကညီကီၢ်ပူၤဒီး မၤတၢ်အၢတၢ်သီ လိာ်ကွဲစ့ ဆါပံၤ ဆါသံး ဟုၣ်တၢ်ဘျၣ်တၢ် ဂုာ်ဆူၣ်တၢ် တမျးတၢ် အဲၣ်တလံၤအဲၣ်တဘီ ခဲသူခဲဂီၤတၢ်ဒီး လုၢ်အီၣ်အသးသမူထဲလၢအမၤတၢ်အၢတၢ်သီတမံၤဂ့ၤတမံၤဂ့ၤန့ၣ်လီၤ. ဆှၢနုာ်ဝဲပှၤစုတူာ်ခီၣ်ကၢ် စုနုာ်ခိၣ်နုာ် လိာ်ဟးဂီၤပှၤအၢပှၤသီအိၣ်လၢထံဂၤကီၢ်ဂၤအပူၤတဖၣ်ဒီး ကဲထီၣ်တၢ်တြီမၤတံာ်တာ်ထံဖိကီၢ်ဖိလၢအတၢ်အိၣ်ဆူၣ်အိၣ်ချ့ ဒီးအတၢ်ဘီၣ်တၢ်ညီလီၤ. အခါခဲအံၤ ထံဖိကီၢ်ဖိအပှၤကူၣ်လိာ်တၢ်တဖၣ် ကူၣ်ထီၣ်ဝဲလၢ အကဒုးအိၣ်ထီၣ်ပှၤတခီဘီမုၢ်ဖိ အတၢ်နုာ်လီၤဆူကီၢ်ပယီၤပူၤ အတၢ်သိၣ်တၢ်သီအလံာ်တဘ့ၣ်လီၤ. အဝဲအံၤနီၤ ဒီပုၢ်ဝဲၢ်ဧၢ ပဖးဘၣ်ကဒီးလံ ပှၤထံဂၤကီၢ်ဂၤနုာ်လီၤဆူ အဝဲ အဂ့ၢ်ဒ်အံၤ, အိၣ်ဒီးပှၤအါဂၤအထးခိၣ်အတၢ်အုၣ်အသးလီၤ. နကထံၣ်ဘၣ်လၢအတၢ်ကတိၤတဖၣ်မူဝဲ, ဒီးမၤတၢ်လၢပဝဲပှၤကညီဖိတကလုာ်အံၤအသးကံၢ်ပူၤလီၤ. အိၣ်ဒီးအစိကမီၤလၢနကအုၣ်နသးလၢအဂ့ၢ်န့ၣ် ဒူဒူဘူၣ်ဝဲဒၣ်လီၤ. လံာ်အံၤကတိၤတၢ်ဒီးနၤတဖၣ်န့ၣ် သးပ့ၤနီၣ်အီၤတန့ၢ်ဘၣ်ဖဲနလဲၤတၢ်က့ၤတၢ်, နနုာ်လီၤဆူလီၢ်မံပူၤ, နမံဒီးဖုသ့ၣ်နီၣ်ထီၣ်အခါန့ၣ် အဝဲကမ့ၢ်နတံၤသကိး ကကတိၤတၢ်ဒီးနၤ, ဒီးကဒုးဆိကမိၣ်နၤလၢနထံဂ့ၢ်ကီၢ်ဂ့ၢ်, ဒီးနပှၤကလုာ်အတၢ်ဒိၣ်ထီၣ်ထီထီၣ်အဂ့ၢ်လီၤ. အဲၣ်ဒိးကတိၤတၢ်ဒီးနၤဒီးစံးဝဲ, ယပှၤကလုာ်ယဲၢ်ဧၢ, ဖးယၤတက့ၢ်. နကသ့ၣ်ညါဘၣ်တၢ်ဂ့ၢ်လီၤဘံးလီၤဘၢအါအါဂီၢ်ဂီၢ်တဖၣ်လီၤ. ဟီၣ်ခိၣ်ဒီဘ့ၣ်ညါ ဖုသံနီၣ်ထီၣ်လံ, တၢ်လီၤဆီလီၤလးကဲထီၣ်ချ့မး, ပှၤအကလုာ်တဖၣ် လဲလိာ်အတၢ်ပၢတၢ်ပြးဒီးအစီၤလိစီၤပၤချ့မး, ဒီးပှၤဆိကမိၣ်ဆိကမးတၢ်လၢပှၤကိးကလုာ်ဒဲးအကျါန့ၣ် သံကွၢ်လိာ်အသး, တၢ်သ့ၣ်တဖၣ်အံၤအခီပညီဒ်လဲၣ်. ဆူခံဆူညါန့ၣ် တၢ်ကမၤအသးဒ်လဲၣ်. လံာ်တဘ့ၣ်အံၤ မ့ၢ်လံာ်လၢအမၤကပီၤထီၣ်ပထူပထံးလၢပဆၢပကတီၢ် ပစိာ်ပဃၣ်အံၤလီၤ. မၤဖျါထီၣ်တၢ်လၢအပူၤကွံာ်ဒီး ဒုးနၢ်ပၢၢ်ပှၤလၢတၢ်မၤအသးခဲကနံၣ်အံၤ, ဒီးဒုးဆိကမိၣ်ပှၤလၢတၢ်လၢအကမၤအသးဆူညါလီၤ. ပှၤဟီၣ်ခိၣ်ဖိတဂၤဂ့ၤတဂၤဂ့ၤ, မ့တမ့ၢ်ဘၣ်ယွၤအဝံဘၣ်, ဒီးကွဲးဖျါထီၣ်တၢ်ကမၤအသးဆူညါလီၤတံၢ်လီၤဆဲးတသ့နီတဂၤဘၣ်. ဘၣ်ဆၣ်ဒီး ပှၤလၢအကွၢ်ဆိကမိၣ်တၢ်ထံထံဆးဆးတဂၤန့ၣ် အတၢ်သ့ၣ်ညါနၢ်ပၢၢ်ကအါထီၣ်လီၤ. ဒီးခဲအံၤန့ၣ် ပအိၣ်လၢတၢ်သ့ၣ်ညါနၢ်ပၢၢ်အါထီၣ်အဆၢကတီၢ်အပူၤလီၤ. တချုးတလၢၤပယီၤနုာ်လီၤဆူပကီၢ်အံၤအပူၤန့ၣ် မ့ၢ်တၢ်မုာ်တၢ်ပၢၤအစိၤ, ပယီၤတလၢၤနုာ်လီၤဝံၤအလီၢ်ခံ မ့ၢ်တၢ်ကိၢ်တၢ်ဂီၤအစိၤ, ဒီးစိၤလၢကိလၤဝါနုာ်လီၤန့ၣ် မ့ၢ်တၢ်အုၣ်က့ၤခီၣ်က့ၤစးထီၣ်အစိၤ, ဒီးစိၤခဲအံၤန့ၣ် မ့ၢ်စိၤလၢပကဃုနၢ်ပၢၢ်ပတၢ်စံၣ်စိၤတဲစိၤ, ဒီးပကမၤအါထီၣ်ပတၢ်သ့ၣ်ညါနၢ်ပၢၢ် ပစိာ်ပဃၣ်အံၤ ပထံၣ်ဘၣ်လီပျံၤထး ရေဒီယို ကတိၤတၢ်လၢကလံၤကျါလီၤ. လၢပျၢၤပှၤကညီအဝံတဖၣ် ထံၣ်တၢ်သ့ၣ်တဖၣ်အံၤဒီး ဒိလီၤဝဲလၢ လဲၢ်နၢ်လီၤ. ပထံၣ်ဘၣ်ပှၤလဲၤတၢ်က့ၤတၢ်လၢလ့ၣ်မ့ၣ်အူ, လီလ့ၣ်သိလ့ၣ်, ကဘီလၢထံဖံးခိၣ်, ကဘီယူၤထံ, ဒီးကဘီလၢမူကပိာ်လိၤတဖၣ်လီၤ. တၢ်သ့ၣ်တဖၣ်အံၤ ပှၤကညီအဝံလၢပျၢၤတဖၣ်ထံၣ်ဒီး ဒိလီၤဝဲလၢ ထီဆူထီခီၣ်လီၤ. ပထံၣ်ဘၣ် စဲးဂိၤဖီဂိၤ ဒိၣ်ဒိၣ်ဆံးဆံး စုကဝဲၤလီၤပျံၤလီၤဖုးအါအါဂီၢ်ဂီၢ်, ပကယၢၤထီၣ်လၢလံာ်အံၤအပူၤန့ၣ် တၢ်လီၢ်တလၢတပှဲၤဘၣ်ဒီး ကယဲၢ်မ့ၢ်တၢ်ကူၣ်ဘၣ်ကူၣ်သ့လၢအဒုးကဲထီၣ်တၢ်အသီတဖၣ်န့ၣ် ပှၤကညီအဝံလၢပျၢၤတဖၣ်ထံၣ်ဝဲဒီး ဒိလီၤဝဲလၢ ယဲၢ်သးအခီပညီမ့ၢ်အသးနါပှၢ်လီၤဆၢၣ်ဖးယိာ် ဒ်ပစံးတၢ်အသိး တၢ်ယိာ်လၢအမ့ၢ်တၢ်ကူၣ်သ့တဖၣ်န့ၣ်လီၤ. ကျဲလၢအထီ ကဲထီၣ်က့ၤကျဲအဖုၣ်, တၢ်ဘၢၣ်စၢၤလၢအယံၤ ကဲထီၣ်က့ၤတၢ်ဘၢၣ်စၢၤလၢအဘူး, ကီၢ်အိၣ်ယံၤ ကဲထီၣ်က့ၤကီၢ်အိၣ်ဘူး, တၢ်အိၣ်ခူသူၣ်လၢပှၤနီၢ်ခိနီၢ်ခီအပူၤတဖၣ်, တၢ်ကွၢ်အီၤလၢ X-ray စဲးကွၢ်ဖျိပှၤကညီအဖံးအညၣ်, ဒီးထံၣ်ဘၣ်ဝဲတုၤလၢအဃံအကွဲအကံၢ်အလဲပူၤလီၤ. ပှၤမၤစဲးဖိကူၣ်ဘၣ်ကူၣ်သ့တဂၤ တ့ထီၣ်ဝဲစဲးပှၤကညီတဂၤလၢအအိၣ်ပူၤန့ၣ် ပှဲၤဝဲဒီးလီပျံၤထးဒီးစံးဝဲဒၣ်လၢ အကတိၤတၢ်သ့, စံးဆၢတၢ်သံကွၢ်သ့, နိးစဲးတၢ်သ့, တဲဖျါနၣ်ရံၣ်အဆၢကတီၢ်သ့, ဒီးဆ့ၣ်နီၤသ့စ့ၢ်ကီးလီၤ. တၢ်လီၢ်လံၤလဲၤပူၤကွံာ်တမံၤဘၣ်တမံၤဒီး တၢ်အသီအိၣ်ထီၣ်လၢအလီၢ်ပှီၢ်ပှီၢ်လီၤ. လၢပျၢၤတၢ်လၢပမၤအီၤတသ့န့ၣ် ခဲအံၤ ပှၤမၤအီၤသကုၤဆးဒးလီၤ. မ့ၢ်တၢ်ဆၢကတီၢ်အသီဒီး မ့ၢ်ပဆၢပကတီၢ်အံၤလီၤ. သရၣ်အါသၢၣ် ထံဖံယဲၢ်စ့ စံးဝဲဒၣ်, အနံၣ် 1800 တုၤ 1900 မ့ၢ်နံၣ် 100 လၢအပှဲၤဒီးတၢ်လီၤလိၣ်လီၤလးလီၤ. ပကထိၣ်သတြီၤနံၣ်အဂၤတဖၣ်ဒီးအီၤတသ့ဘၣ်လီၤ. အဂ့ၢ်ဒ်အံၤ, လၢနံၣ် 100 နံၣ်အပူၤ ထဲအနံၣ် 10 အတၢ်ဒိၣ်ထီၣ်ထီထီၣ်န့ၣ် ကအါန့ၢ်ကယဲၢ်နံၣ် 10 အဂၤသ့ၣ်တဖၣ်အဘျီ 500 လီၤ. လၢပျၢၤလံၤလံၤ တၢ်အီၣ်ဘီအီၣ်မုၢ် တၢ်ပၢတၢ်ပြး လၢဟီၣ်ခိၣ်ချၢအံၤ ဂ့ၤတဘျီဘျီ အၢတဘျီဘျီ ဒီးတလၢတပှဲၤနီတဘျီဘၣ်. တၢ်အီၣ်ဘီအီၣ်မုၢ်အံၤ တမ့ၢ်တၢ်ဂၢၢ်တၢ်ကျၢၤလၢ ထဲပှၤတဂၤဃီ ပှၤတကလုာ်ဃီအဂီၢ်ဘၣ်. ပှၤတကလုာ်ဘၣ်တကလုာ်ဒိၣ်စိဒိၣ်ကမီၤဝံၤ ဘၣ်ဟ့ၣ်လီၤအလီၢ်အကျဲဆူပှၤတဂၤလၢအသ့အစူၢ်န့ၢ်အီၤတက့ၢ်အစုပူၤလီၤ. ပကညီကီၢ်အံၤ တလီၤဆီဒီးကီၢ်အဂၤဘၣ်. တၢ်သူၣ်တမံသးတမံ အိၣ်ဖျါသကုၤဆးဒးလီၤ. တၢ်ပၢတၢ်ပြးအလုၢ်အလၢ် အခိၣ်ကျၢၢ်သ့ၣ်တဖၣ် တၢ်ကျဲးစၢးဘှီက့ၤအီၤဒ်သိးထံဖိကီၢ်ဖိ ကအိၣ်ဒီးတၢ်သူၣ်မံသးမံကိးဂၤဒဲးအဂီၢ်လီၤ. ဘၣ်ဆၣ်ဒီးဒ်ယံာ်ထီၣ်ဒ်ကီထီၣ်, ဒ်ယံာ်ထီၣ်ဒ်သဘံၣ်ဘုၣ်ထီၣ်လီၤ. တၢ်ကမၤအသးဆူညါဒ်လဲၣ်န့ၣ် မတၤတဲ တၢ်လၢပတဲသ့တမံၤန့ၣ် မ့ၢ်ဝဲပှၤအါဂၤစံးလီၤအသးလၢ သးသ့သးဘၣ်လီၤ. ပှၤအါဂၤကကွၢ်ဆိကမိၣ်တၢ်ထံထံဆးဆးဒီး အတၢ်သ့ၣ်ညါနၢ်ပၢၢ်အသီကအါထီၣ် ဒိၣ်ထီၣ်န့ၢ်ပှၤအိၣ်မူလၢဟီၣ်ခိၣ်အစိၤအဃၣ်လၢအလဲၤပူၤကွံာ်တ့ၢ်လံန့ၣ်လီၤ. တၢ်သ့ၣ်ညါအသီတဖၣ်အံၤ တဲဘၣ်ပှၤလၢ တုၤမ့ၢ်ထံကဟးဂီၤကီၢ်ကဟးဂီၤ, ထံကလဲကီၢ်ကလဲအသးန့ၣ် တၢ်ပနီၣ်ကအိၣ်လၢမုၢ်လိၤလါလိၤ စၣ်ဂိၤဖီဂိၤအလိၤ ဟီၣ်ခိၣ်ကဟူး ပှၤကညီအသးဒိၣ်လိာ်အသး တၢ်ဒုးတၢ်ယၤလီၤပျံၤလီၤဖုးကအိၣ်ထီၣ်ဒီး တၢ်ကီတၢ်ခဲ တၢ်ကိၢ်တၢ်ဂီၤကဘၣ်ပှၤအကလုာ်ကလုာ်လၢကီၢ်ကိးဘ့ၣ်ဒဲးလီၤ. ဝံၤအလီၢ်ခံကကဲထီၣ်က့ၤလၢထံသီကီၢ်သီ အိၣ်ဒီးစီၤလိၣ်စီၤပၤဒီးဘီမုၢ်အသီလီၤ. ပှၤကညီတကလုာ်အံၤ မ့ၢ်ဖိဝဲၢ်ကိ အပၢ်ကစၢ်ယွၤအဲၣ်အီၤဒိၣ်န့ၢ်အပုၢ်တဖၣ်, ဒီးဒ်သိးကဘၣ်ဘျုးဘၣ်ဖှိၣ်အါအါဂီၢ်ဂီၢ်န့ၣ် အပၢ်ကစၢ်ယွၤဝ့ၤအသိ ဒ်ပှၤပှံၢ်ထူလၢအကန့ၢ်ဘၣ်ထူစီအသိးလီၤ. ဒ်ပစံးတၢ်အသိး အပၢ်ကစၢ်ယွၤဒုးဘၣ်အီၤလၢတၢ်နးတၢ်ဖှီၣ် တၢ်ကိၢ်တၢ်ဂီၤအကလုာ်ကလုာ်, ဒ်သိးအကဝံသးစူၤ, ဒီးအတၢ်နၢ်ပၢၢ်ကအါထီၣ်ဒီး ကကူၣ်သ့ကူၣ်ဘၣ်ထီၣ်ဝဲဂ့ၤန့ၢ်အပုၢ်တဖၣ်အဂီၢ်လီၤ. အဒိ ပှၤ Britain ပှၤအဲကလံး ပုၢ်သဒါကိးလၤဝါတဖၣ်အံၤ လၢအပူၤကွံာ်အနံၣ် 1900 န့ၣ် မ့ၢ်ပှၤမံစကူးဖိ အိၣ်လၢတၢ်ပူၤဒ်တၢ်ဖိဃၢ်အသိး လၢကီးတဖျၢၣ်အဖီခိၣ်လီၤ. အဝဲသ့ၣ်အဒူၣ်ဖိအိၣ် 30 ဒီးဒုးလိာ်အသးခဲအံၤခဲအံၤ, ဆီၣ်ဘံၣ်ဆီၣ်ဘၢလိာ်အသး, မၤကိၢ်မၤဂီၤလိာ်အသး, ဘါသ့ၣ်ဘါဝၣ် တသ့ၣ်ညါယွၤ, ပှၤရိမ့ၤဖိဒုးန့ၢ်အကီၢ်ဒီး မၢအကဲကုၢ်ကဲပှၤလီၤ. တၢ်သ့ၣ်တဖၣ်အံၤ မ့ၢ်အပၢ်ကစၢ်ယွၤအဲၣ်အီၤဒီးဝ့ၤအသိ, ဒီးခဲအံၤ ဝံသးစူၤတၢ်ကဲ ကူၣ်သ့ကူၣ်ဘၣ် အီၣ်ဘီအီၣ်မုၢ်, ဒီးမုၢ်တလီၤနုာ်လၢအဘီအမုၢ်အပူၤဘၣ်. တၢ်ဂ့ၢ်လၢအဒိၣ်ကတၢၢ်န့ၣ် မ့ၢ်ဝဲပုၢ်သဒါကိးလၤဝါ အကစၢ်ယွၤလၢအဘါဝဲတဂၤန့ၣ် မ့ၢ်ဖိဝဲၢ်ကိပှၤကညီအကစၢ်ယွၤလၢအဘါဝဲတဂၤဃီလီၤ. လၢတၢ်အံၤအဃိ ပဝဲဒၣ်ဖိဝဲၢ်ကိပှၤကညီတဖၣ်န့ၣ် ပဆၢမုၢ်လၢ်လၢ ထိးမဲပၢ်ကဟဲက့ၤဒီး ထွံၣ်ဆူၣ်သၢပီၢ်, ပှၤကပှဲၤသိးထွံၣ်ဆူၣ်အဘိဖိသၢပီၢ်, ဒီးကအီၣ်ယုာ်ပှၤလၢထိးတံၢ်ဖးဒိၣ်အခီၣ်အိၣ်နွံဃံးတဒုဝံၤဒီး, ပကအီၣ်တထီၣ်ချၢၣ်အလၣ်တနီၤဒီး ပကအီၣ်တလီၤဃီအလၣ်တနီၤလီၤ. ပှၤကညီတဖၣ်အံၤ ဖဲတၢ်ဝံၤအသိဒီး တၢ်ပှံၢ်အီၤဒ်ထူအသိးအခါန့ၣ် ထံၣ်လိာ်အသးဒီးယွၤအဘျၣ်, ကစၢ်အဘျၣ်, ဝံအဘျၣ်, သရၣ်အဘျၣ်, တံၤသကိးအဘျၣ်, မှံၤအဘျၣ်, သိၣ်အဘျၣ်, ယီၤအဘျၣ်, ဒီးဒိးန့ၢ်ဘၣ်တၢ်မၤလိအါမးလီၤ. လၢအဒိးန့ၢ်ဘၣ်တၢ်မၤလိအါအဃိ, ပှၤကလုာ်ဂၤလၢအသ့ၣ်ညါအဂ့ၢ်တဖၣ် ဘၣ်ယိၣ်ဘၣ်ဘီလၢပှၤကညီကထီၣ်ဖီ, မ့မ့ၢ်ပှၤတသ့ၣ်ညါအဂ့ၢ်တဖၣ် ပာ်ကဲအီၤလၢပှၤမံၤစကူးဖိဒီးတပာ်လ့ၣ်ပာ်ကါဝဲဒၣ်ဘၣ်. ပှၤကညီတဖၣ် ဒ်အတူၢ်ဘၣ်တၢ်နးတၢ်ဖှီၣ်ဒီးဒိးန့ၢ်ဘၣ်တၢ်မၤလိအါအါဂီၢ်ဂီၢ်အသိး, ပထံၣ်ဘၣ်ဒ်တၢ်ဆၢကတီၢ်သုးအသးအသိး, ကူၣ်ဘၣ်ကူၣ်သ့ထီၣ်လၢအတၢ်ပာ်သူၣ်ပာ်သး, အတၢ်ထံၣ်စိတၢ်ကီတၢ်ခဲ, ဒီးတုၤမ့ၢ်တၢ်ဂ့ၢ်အိၣ်ထီၣ်တမံၤမံၤန့ၣ် တမၤဝဲချ့ဒံးချ့ဒူၣ်ဘၣ်. ကွၢ်စိကမိၣ်ဝဲလီၤတံၢ်လီၤဆဲး ထံထံဆးဆး, ထၢလီၤဂီလီၤအသး, ဒီးဒိးအသးဂ့ၤဂ့ၤဘၣ်ဘၣ်ဒီး စံးကတိၤတၢ်ဖဲအကြၢးအဘၣ်ဒီးအီၤန့ၣ်လီၤ. တၢ်မၤလိာ်, ပှၤကညီအဝံဧိၤမီၢ်ဧိၤလၢပျၢၤတဖၣ် ဒုးပလီၢ်ဒီးမၤလိာ်အဖိအလံၤဒ်ထါလၢအဖျါလၢအဖီလာ်အံၤအသိးလီၤ. ဖိလံၤဧၢ, ဟုသးဘၣ်ဃူ, ဝံထီၣ်သကိးဟံၣ်ထူၣ်ထူ, သုစီဟံၣ်လၢၢ်ထူၣ်မ့ၢ်ကျၢၤ, မူခိၣ်လီၤပှီၢ်ဆီထီၣ်နၢၤ, ဖိလံၤသးအံၤမ့ၢ်ဒ်သိး ဘၢလၢၢ်မံဒ်နွဲၣ်အသိး, နီၣ်ဂံၢ်ခံ, တဖုတဖုထိၣ်သံၣ်ပူၤ, တဒူၣ်တဒူၣ်ထိၣ်သံၣ်ပူၤ, မ့ၢ်ယူၤထီၣ်ယူၤထီၣ်သံပြူၤ, မ့ၢ်ကၠီၣ်လီၤကၠီၣ်လီၤသံပြူၤ, မ့ၢ်ကၠီၣ်လီၤစိးအီၣ်ပအူ, လံာ်မိၢ်လီၤအသးတတူာ်. ထါတၢတဆၢစံးဝဲ, ဖိသ့ၣ်လံၤသ့ၣ်ဧၢ, အိၣ်ဃူအိၣ်ဖိးဒီးဃုတၢ်ကူၣ်ဘၣ်ကူၣ်သ့, ဒီးတုၤသုဒိးန့ၢ်ဘၣ်လံတၢ်ကူၣ်ဘၣ်ကူၣ်သ့န့ၣ်, သုကနၢၤဒုၣ်နၢၤဒါ, ဒီးသုသူၣ်မ့ၢ်တံၢ်သးမ့ၢ်တံၢ်လိာ်သုသးဒီး, အိၣ်လီၤပလိာ်ဒီးသးတဖျၢၣ်ဃီန့ၣ်, ကယဲၢ်မ့ၢ်တၢ်ကီတၢ်ခဲတဖၣ် သုကခီဖျိဘၣ်အီၤဘျ့ဘျ့ဆှီဆှီဒီး ကလဲၤပူၤကွံာ်သုလီၤ. ထါခံဆၢတဆၢန့ၣ် မ့ၢ်အဟ့ၣ်လီၤဝဲတၢ်အဒိအတဲာ်လၢ ထိၣ်တဖၣ်အိၣ်တဖုတဖု, ယူၤထီၣ်သကိး, ကၠီၣ်လီၤသကိး, စိးအီၣ်ဖျးအီၣ်ပအူတၢ်ဃံၣ်, ဃုအီၣ်အဆၣ်တပူၤဃီ, မံသကိးတပူၤဃီ, ဒီးမ့ၢ်လၢအိၣ်ဃူအိၣ်ဖိးအဃိ, အဒုၣ်အဒါ ထိၣ်ဒိၣ်လံာ်ကြီကြာ်တဖၣ် ဟဲမၤဘူးအီၤတဘူၣ်ဘၣ်. ဒ်န့ၣ်အသိးပဝဲပှၤကညီတဖၣ်အံၤ, ပဒူၣ်ပထၢ, ပပှၤကလုာ်, ပတၢ်အိၣ်ဖှိၣ်ရိဖှိၣ်ဒီး ပတၢ်ဘူၣ်တၢ်ဘါအိၣ်အကလုာ်ကလုာ်နာ်သက့, ပတၢ်ကျဲးစၢးအိၣ်ဃူအိၣ်ဖိးလၢသူၣ်တဖျၢၣ်ဃီ သးတဖျၢၣ်ဃီ တၢ်မုၢ်လၢ်တမံၤဃီဒီး ကူၣ်ဖးဖံးမၤသကိးတၢ်လၢပပှၤကလုာ်ဒီကလုာ်ညါကဒိၣ်ထီၣ်လဲၢ်ထီၣ်အဂီၢ်လီၤ. တၢ်ဂ့ၢ်လီၤဘံၣ်လီၤဘၢလၢအဘၣ်ဃးဒီးပှၤကညီအဂ့ၢ်န့ၣ် အိၣ်ဒံးဂီၢ်မုၢ်လီၤ. ဘၣ်ဆၣ်ဒီးလၢလံာ်တဘ့ၣ်အံၤအဂီၢ်န့ၣ် ယမၤကတၢၢ်အီၤဖဲအံၤလီၤ. ဒ်န့ၣ်အသိး ပဘၣ်နၢ်ပၢၢ်လၢပှၤကညီအတၢ်စံၣ်စိၤတဲစိၤလၢလံာ်တဘ့ၣ်အံၤအပူၤန့ၣ် တကတၢၢ်ဒံးဘၣ်. ယၤပှၤကွဲးလံာ် သးခုစံးဘျုးစံးဖှိၣ် ဝ့ၢ်ပသံၣ်ပှၤကညီ magazine ပူၤနံၤတၢၤအခိၣ် သရၣ်စီၤဖိထူလၢအမၤဘီၣ်မၤညီတၢ်လၢအပိာ်နံၤလံာ်အဝဲအံၤလၢယဂီၢ်, ဒီးလီၤဆီဒၣ်တၢ်လၢ အဝဲမၤစၢၤယၤလၢအတၢ်ဖးလံာ်ဖးလဲၢ်လၢတၢ်ပိာ်နံၤမၤကွၢ်အီၤတဖၣ်ဒီး ဘှီဘၣ်က့ၤအတၢ်ကမၣ်လၢယဂီၢ်လီၤ. အဝဲအံၤဒီပုၢ်ဝဲၢ်သ့ၣ်ဧၢ, လံာ်တခါအံၤန့ၣ်နီၤ အဝဲ မ့ၢ်ဘၣ်တဲဒုးပှၤကညီအဂ့ၢ်ဒုးကတၢၢ်ဝဲဖဲဖဲအံၤလီၤနီၤ. ဘၣ်ဆၣ်သနာ်က့ဒီးယဖး လၢယစးထီၣ်ဖးအီၤခါန့ၣ်နီၤ ယဖးဘၣ်ဝဲအီၤလၢ အဝဲတဝးဃၣ်ဃၣ် ယအဲၣ်ဒိးတဲန့ၣ်နီၤ. အခိၣ်ဃိန့ၣ်နီၤ ယလၢ ပကတဲကတၢၢ်န့ၢ်လိာ်သးတၢ်ဂ့ၢ်တၢ်ကျိၤဖဲဖဲအံၤလီၤနီၤ. အခိၣ်ဃိန့ၣ်ဒုး ဒီးပှၤကညီအခူအဝ့ၢ်ဒ်ပ လၢပျၢၤသ့ၣ်တဖၣ်သ့ၣ် ဝ့ၢ်တကူၣ်မ့ၢ်ဂ့ၤ, ဝ့ၢ် အဝဲဝ့ၢ်ဒူပကိးမ့ၢ်ဂ့ၤ, ဝ့ၢ်ဒူယီၢ်မ့ၢ်ဂ့ၤ, မ့ၢ်ဂ့ၤ တၢ်သ့ၣ်တဖၣ်န့ၣ်ဒုးကတၢၢ်ဝဲဖဲဖဲအံၤလီၤနီၤ. အခိၣ်ဃိန့ၣ် ဒီးဆူမဲာ်ညါတကတီၢ်ဒီးန့ၣ် ပကဖးဒုးနၢ်ဟူလိာ်သးလၢအဝဲ ပှၤကညီ အဝဲ တၢ်စးထီၣ်အသးပှၤကညီအဒူၣ်အထၢသ့ၣ်တဖၣ်နီၤ. ဒီးအဝဲန့ၣ်မးနီၤ ပကနၢ်ပၢၢ်က့ၤခဲအံၤန့ၣ်နီၤ ခီဖျိတၢ်ဆၢကတီၢ်အိၣ်ဒံးတစဲးဖိအခိၣ်ဃိန့ၣ်နီၤ တနံၤညါအံၤဒုးဝံသးစူၤယၤလီၤနီၤ. ယ phone တဖျၢၣ်မ့ၢ်မၤသးဒ်လဲၣ် တယာ်တဘၣ်က့ဘၣ်နီၤ. အခိၣ်ဃိန့ၣ် ယဘၣ်တဲန့ၢ်သုတၢ် အဝဲတဲ အဝဲဖးပတုာ်ဖးပတုာ်နီၤ. ခဲအံၤန့ၣ် ပကဖးဒုးနၢ်ဟူလိာ်သး ဒ်သိးပတၢ်ဆၢကတီၢ်ကအါဝဲအသိးလၢ တၢ်ကွဲးလၢအသီတခါနီၤ. မိၢ်ပၢ်လၢပျၢၤလံာ်လဲၢ်နီၤ, တဲဝဲဒၣ်မိၢ်ပၢ်လၢပျၢၤလံာ်လဲၢ်နီၤ. မိၢ်ပၢ်လၢပျၢၤအလံာ်ဟဲလီၤစၢၤနီၤ, မိၢ်ပၢ်လၢပျၢၤ လၢထံလၢသီန့ၣ် ပှၤတကလုာ်ဂ့ၤ တကလုာ်ဂ့ၤ သ့ဒၣ်ထဲအတၢ်ကတိၤအကျိၤဧိၤလီၤ. ဒီးကွဲးဝဲအကျိာ်တသ့ဘၣ်အဃိ, ဒ်သိးကွဲးဝဲအကျိာ်ကသ့အဂီၢ်န့ၣ် ကူၣ်ထီၣ်ဝဲလၢအကမၤကဲထီၣ်လံာ်မဲာ်ဖျၢၣ်လၢအဂီၢ်ဒၣ်ဝဲစုာ်စုာ်သ့သ့ဘၣ်ဘၣ်, ဒ်အတၢ်ကူၣ်တၢ်စးအိၣ်ဝဲအသိးလီၤ. ဒီးဒ်ပှၤကလုာ်လီၤဆီလိာ်အသးအသိး, အလံာ်မဲာ်ဖျၢၣ်လီၤဆီလိာ်အသးစ့ၢ်ကီးလီၤ. တုၤမ့ၢ်ပကွၢ်ဃုသ့ၣ်ညါက့ၤ ပလံာ်အခီၣ်ထံးခီၣ်ဘိဒီး, ပသ့ၣ်ညါလၢပမှံၤပပှၢ်သ့ၣ်တဖၣ် ဒ်အမ့ၢ်ပှၤလၢအဟဲက့ၤလီၤလၢတရူးအကီၢ်အသိး, ဟဲက့ၤစိာ်ဃုာ်စ့ၢ်ကီး လုၢ်လၢ်အဃံအလၤတဖၣ်ဒီး, လၢအကျါပၣ်ဃုာ်စ့ၢ်ကီး လံာ်ဧိၤလဲၢ်ဧိၤတဖၣ် လၢအကဖးဝဲအဂီၢ်လီၤ. ပယီၤဖိအတၢ်ကွဲးနီၣ်ကွဲးဃါအပူၤစံးဝဲ, ပဝဲဒၣ်ပှၤပယီၤဖိတဖၣ်န့ၣ် လၢပျၢၤစးထီၣ်လၢ စီၤပၤစပူၣ်တစးအစိၤတုၤလီၤလၢစီၤပၤအနီရထၤအစိၤန့ၣ် ယံာ်သ့ၣ်အယံၤကလ့တဖၣ် သိၣ်လိနဲၣ်လိပှၤလၢ ဒူကနၣ်အလံာ်လၢအကဖးကကွဲးဝဲအဂီၢ်လီၤ. လၢအခီၣ်ထံးပှၤကွဲးလံာ်အိၣ်ဝဲသၢကလုာ်, တၢတကလုာ်န့ၣ် မ့ၢ်လံာ်ဧ့ၤဘြံၤ မ့တမ့ၢ် Sanskrit လၢပှၤစံရံယၤ အလံာ်လၢတၢ်ကွဲးအီၤစးထီၣ်လၢစုစ့ၣ်ဆူစုထွဲတခီ မ့ၢ်ပှၤဖၢစး အူရတူး မ့တမ့ၢ် အဲရံး အလံာ်လၢပှၤကွဲးစးထီၣ်လၢ စုထွဲဆူစုစ့ၣ်တခီလီၤ. ပှၤကညီစးထီၣ် ပှၤကညီစးထီၣ်ပနုာ်လီၤဆူကီၢ်ပယီၤအပူၤ ဒီးတုၤလီၤလၢစီၤပၤအနီရထၤစးထီၣ်ပၢတၢ်ဖဲခရံာ်အနံၣ် 1144 နံၣ်န့ၣ် ကွဲးဒီးဖးဒၣ်ဝဲအလံာ်ဒူကနၣ်လၢအမ့ၢ်လံာ်ထိၣ်ဂံၤဒံး မ့ၢ်စီၤအတၢ်ကိးအခီပညီ မ့ၢ်ပှၤကညီအလံာ်မဲာ်ဖျၢၣ်အနီၢ်နီၢ်န့ၣ်လီၤ. တုၤစီၤပၤအနီရထၤတူၢ်လိာ်စီၤသီအၤရဟၣ်ဖဲဝ့ၢ်ပကၤဒီး ဟဲဟံးန့ၢ်လံာ်ပိတကးလၢဝ့ၢ်သထူၣ်ဝံၤအလီၢ်ခံ ခးနၤ 1158 နံၣ်န့ၣ် အဝဲသ့ၣ်ထံၣ်ဝဲလၢ လံာ်ပိတကးတဖၣ်တၢ်ကွဲးအီၤလၢ ပာ်လံကျိာ်သတးဒီး ဘှီဂ့ၤထီၣ်က့ၤလံာ်ထိၣ်ဂံၤဒံးတဖၣ် ဒ်လံာ်ပာ်လံအသီၣ်အိၣ်ဝဲတနီၤအသိး စးထီၣ်1158 နံၣ် ပယီၤအလံာ်န့ၣ် ကျဲၣ်ကျီဃုာ်အသးဒီး လံာ်ထိၣ်ဂံၤဒံးဒီး ဒီးတၢ်ကွဲးလံာ်ထဲလံာ်ထိၣ်ဂံၤဒံးတမံၤဧိၤန့ၣ် ဘၣ်တၢ်ညိကွံာ်အီၤ ဒီးလီၤမၢ်ဝဲ ဘၣ်ဆၣ်လံာ်မဲာ်ဖျၢၣ်အနီၢ်နီၢ်လၢမၤဂ့ၤထီၣ်ဒီးသူဝဲန့ၣ် မ့ၢ်စဲဃဲၤလံာ်ထိၣ်ဂံၤဒံးအလံာ်မဲာ်ဖျၢၣ်လၢပှၤကညီဒုးကဲထီၣ်ဝဲတဖၣ် ဒီးမ့ၢ်ပှၤကညီအလံာ်မဲာ်ဖျၢၣ်နီၢ်နီၢ်တဖၣ်လီၤ. မိၢ်ပၢ်လၢပျၢၤဂဲၤပျုၢ်ဝဲလၢကမၤလိက့ၤအလံာ်, ပှၤကညီတဖၣ်ကွၢ်လၢ်ဒီးဂဲၤပျုၢ်ဝဲလၢ အကမၤလိဘၣ်က့ၤအလံာ်အလဲၢ်လီၤ. စံးဝဲဒၣ်ပလံာ်လီၤမၢ်ကွံာ်ဒီးကပၢၢ်ထီၣ်က့ၤဝဲဒံးတဘျီလီၤ. ဖဲလါယူၤထီၣ် 25 သီ 1830 နံၣ်န့ၣ် သရၣ်ဝံၤဒီးတလၢၤအူမၠးကၠီၤ လဲၤအိၣ်သကိးပှၤကညီလၢသဝီဒူယီၢ် မီလမၠဲၣ်အကီၢ် ဒ်သိးအကစံၣ်တဲၤတဲလီၤခရံာ်အတၢ်သးခုကစီၣ်လီၤ. အခါဖဲန့ၣ် ပှၤသးပှၢ်တဂၤသုးဘူးဃီၤအသး ဒီးဃ့အီၤလၢလံာ်လီၤ. သရၣ်ဝံၤစံးဆၢအီၤ, ပှၤကညီအလံာ်တအိၣ်နီတစုဘၣ်, ဒီးယကဟ့ၣ်နၤလၢပှၤကညီအလံာ်ကသ့ဒ်လဲၣ်. ဒီးစံးဆၢဝဲ, တမ့ၢ်ဘၣ် သရၣ်ဧၢ, ပအိၣ်ဒီးပလံာ်ပလဲၢ်, ပကိးအီၤလၢ လံာ်တၢ်ဖံး, လံာ်ထိၣ်ဂံၤဒံး, လံာ်ဆီဝဲၤ, လံာ်လဲၢ်ကဲ, ဒီးမ့ၢ်ပှၤကညီအလံာ်မဲာ်ဖျၢၣ်နီၢ်နီၢ်ဘၣ်ဆၣ်, တုၤမ့ၢ်တလၢၤပယီၤမၤနၢၤမၤဃၣ်ပှၤဒီး ဟံးန့ၢ်ပလံာ်ပလဲၢ်ဒီးဒွဲၣ်ကွံာ်ဝဲလၢမ့ၣ်အူဒီး မၤဟးဂီၤဝဲဒီး တဒုးမၤလိဒီးတဒုးကွဲးလၢၤပှၤကညီဘၣ်. ဟံးန့ၢ်ပလံာ်မဲာ်ဖျၢၣ် ဒုးကဲထီၣ်က့ၤဝဲလၢအလံာ်မဲာ်ဖျၢၣ်လီၤ. တုၤသရၣ်ဝံၤသ့ၣ်ညါတၢ်ဂ့ၢ်လၢအဘၣ်ဃးဒီးလံာ်လဲၢ်အဂ့ၢ်ဝံၤ, သရၣ်အသးပၢၢ်ထီၣ် သရၣ်သးပၢၢ်ထီၣ် လၢအကမၤကဲထီၣ်ပှၤကညီအလံာ်မဲာ်ဖျၢၣ် လၢရိမ့ၤအလံာ်မဲာ်ဖျၢၣ်လီၤ. နာ်သက့တုၤမ့ၢ်ကွၢ်စိကမိၣ်ဃုသ့ၣ်ညါက့ၤတၢ်ဂ့ၢ်တမံၤန့ၣ် သ့ၣ်ညါဝဲလၢပယီၤဟံးန့ၢ်ပှၤကညီအလံာ်မဲာ်ဖျၢၣ်သတးဒီး ဒီဝဲလၢအတၢ်ဒီးပှၤလၢအတသ့ၣ်ညါတဖၣ်ဆိကမိၣ်ဝဲလၢပှၤကညီဟံးန့ၢ်ပယီၤအလံာ်မဲာ်ဖျၢၣ်အတၢ်ကတိၤလီၤ. တုၤခနၤ 1831 နံၣ်ကလၢၤအဆၢကတီၢ် သရၣ်ဝံၤဟံးထီၣ်ဖီၣ်ထီၣ်က့ၤဝဲဒီး ဖဲခနၤ 1832 နံၣ် စီၤကျိာ်ပၣ်ထံးဒီး ခနၤ 1844 နံၣ် ပှိၢ်ကျိာ်မိၢ်ထံး ခီဖျိသရၣ်ဘါရ့ၣ်တဲာ်သ့ၣ်တဖၣ်ဒုးအိၣ်ထီၣ်န့ၣ်လီၤ. သရၣ်ဝံၤ ဒ်အမ့ၢ်ခရံာ်ဖိသရၣ်တဂၤအသိး ကွဲးဝဲလံာ်ဘၣ်ဃးခရံာ်အတၢ်ဘါအဂ့ၢ်ဒီး ကွဲးဖျါထီၣ်လံာ်စီဆှံအတၢ်ဂ့ၢ်တဖၣ်လၢလံာ်မဲာ်အသီ တုၤ 1833 နံၣ် လံာ်အံၤကဲထီၣ်ဒီးရၤလီၤအသးဆူကညီဖိအကျါ တစဲးဘၣ်တစဲးအဃိ မိၢ်ပၢ်ဖံဖုတဖၣ် အဲၣ်မၤလိအီၤဒိၣ်မး. ဖုသရၣ်ဖၠူၣ် စံၣ်တဲၤတဲလီၤတၢ်လၢ မီဘံၣ်ဒီးကီၢ်ဖှိၣ်နီပူၤအဃိ ပှၤကညီအသးဂဲၤအါမး, ဂဲၤပျုၢ်မၤလိလံာ်ကညီဒီးပှၤဟဲမၤလိသ့အသးတဖၣ် က့ၤစိာ်ဆူခိ တၢ်ပၢတၢ်ပြးတဟ့ၣ်အခွဲးဘၣ်အဃိ စိာ်ခူသူၣ်ဒီးတုၤတၢ်ထံၣ်န့ၢ်အစိာ်လံာ်ကညီတဖၣ်ဒီး တၢ်ဖီၣ်ဒီးမၤနးမၤဖှီၣ်အီၤအါမးလီၤ. မ့ၢ်လၢလံာ်တဘ့ၣ်အံၤ ဘၣ်ဃးခရံာ်အဃိ တအဲၣ်ဒိးဝဲလၢပှၤထံဖိကီၢ်ဖိမၤလိအီၤအဃိ တြီဝဲန့ၣ်လီၤ. လၢတၢ်ကီတၢ်ခဲအကဆူးပူၤ ပဖံပဖုတဖၣ် တၢ်မၤသံအီၤဒၣ်လဲာ်တပျံၤဝဲဘၣ်. ဂဲၤပျုၢ်မၤလိက့ၤအလံာ်အလဲၢ်အဃိ ပှၤကညီလံာ်လဲၢ်အိၣ်မူတုၤမုၢ်မဆါတနံၤအံၤ, ဒီးပှၤကညီ စဲးထီၣ်လၤထီၣ် ဂုၤထီၣ်ပသီထီၣ်ကွ့ၢ်ကွ့ၢ် တုၤလၢအအိၣ်ဒီးတၢ်ပရၢအစိကတၢၢ်တဘ့ၣ်လၢ ထံကျိဂၤစံး ပှၤကညီအလံာ်မဲာ်ဖျၢၣ်လၢ 1832 နံၣ်, ဒီးလၢတၢ်ကီတၢ်ခဲအပူၤ လၢ 10 နံၣ်အတီၢ်ပူၤ တုၤ 1842 နံၣ်, ပှၤကညီအတၢ်ပရၢ ဆၣ်တူၢ်ဂီၤအိၣ်ထီၣ်ဝဲ. တၢ်ပရၢအံၤ မ့ၢ်လါတၢ်ပရၢတဘ့ၣ် ပၢၢ်တုၤလၢ 1942 နံၣ် ထံကီၢ်ဟးဂီၤဒီး တၢ်ပရၢအံၤလီၤမၢ်ဝဲန့ၣ်လီၤ. ပှၤလၢအဒုးအိၣ်ထီၣ်တၢ်ပရၢမ့ၢ်ဝဲ သရၣ်မ့ၣ်စံၣ်လီၤ. တုၤလီၤလၢ 1956 နံၣ်န့ၣ် သရၣ်ဖိငဲၣ်ဒီးသရၣ်ပၢ်ပျ့ၣ်တဖၣ် ဒုးမူထီၣ်က့ၤကဒီးဆၣ်တူၢ်ဂီၤတၢ်ပရၢန့ၣ်လီၤ. တၢ်ခွဲးတၢ်ယာ်လၢတၢ်ကမၤလိဘၣ်လံာ်လဲၢ်အဂီၢ်, တုၤမ့ၢ်ပှၤကညီအလံာ်မဲာ်ဖျၢၣ် ဟဲက့ၤအိၣ်ဖျါထီၣ်က့ၤလၢပုၢ်ဒ့ဝါဒီး ပဖံပဖုမိၢ်ပၢ်လၢပျၢၤတဖၣ်အစိၤ တၢ်ခွဲးတၢ်ယာ်လၢတၢ်ကသိၣ်လိ ဘၣ်ပလံာ်ပလဲၢ်တုၤလၢတီၤထီကၠိ 10 တီၤလီၤ. စိၤဝဲန့ၣ် မ့ၢ်ကိၤလၤဝါပၢတၢ်အစိၤန့ၣ်လီၤ. တုၤဖဆပလပၢတၢ်အစိၤန့ၣ် ဘၣ်တၢ်သိၣ်လိအီၤတုၤလီၤ 7 တီၤဝံၤ လီၤက့ၤကဒီးဆူ 4 တီၤန့ၣ်လီၤ. ခါဖဲန့ၣ် ပှၤကညီကီၢ်ကဝီၤတၢ်ကူၣ်ဘၣ်ကူၣ်သ့ ကီၢ်ကဝီၤ တၢ်ကူၣ်ဘၣ်ကူၣ်သ့တဖၣ်အိၣ်ဒံးအဆၢကတီၢ်အခါန့ၣ်လီၤ. တုၤ 1962 နံၣ် ကီၢ်ပၢဆှၢပဒိၣ်ဟဲထီၣ်ဝံၤဒီး ဖဲ 1964 နံၣ် ကညီတၢ်ပၢၢ်ဆၢကရၢခိၣ် မူစိကီၢ်ကစၢ် ဟဲက့ၤမၤတၢ်ဃူတၢ်ဖိးဝံၤအလီၢ်ခံ မူစိကီၢ်ကစၢ်ဒီး ဖုသရၣ်ထိၣ် ပဒိၣ်အူသံး, ပဒိၣ်ဝ့ၢ်ရ့ၣ်ကၠီၤ, ပဒိၣ်ဝ့ၢ်သီ, ပဒိၣ်ဘးထူ ဒီးကညီသးပှၢ်တဖၣ် အိၣ်ဖှိၣ်ဝံၤ ပတံထီၣ်ဝဲကညီကျိာ် ကဘၣ်တၢ်သိၣ်လိက့ၤအီၤလၢကၠိတဖၣ် ဖဲ 1966 နံၣ် ကီၢ်ပယီၤတၢ်ကူၣ်ဘၣ်ကူၣ်သ့ပီညါကရၢ ဟ့ၣ်လီၤလံာ်အပျဲဒ်အမ့ၢ်ဝဲ ဘၣ်တၢ်သိၣ်လိအီၤသ့ဝဲလီၤ. ဒ်လံာ်ပျဲပာ်ဖျါအသိး တၢ်သိၣ်လိကညီကျိာ်သ့ဒၣ်ထဲ ကညီကီၢ်စဲၣ်အဃိ, ကညီသးပှၢ်တဖၣ် ပတံထီၣ်ကဒီးလၢကီၢ်ဒိၣ်ကီၢ်ရ့ၣ်ကီၢ်ဆၣ်တဖၣ်အဂီၢ်ဒီး ဖဲ 70, 1970 နံၣ်န့ၣ် လံာ်ပျဲဟဲထီၣ်လၢတီၤဖုၣ်ကၠိတဖၣ် ပှၤကညီကလုာ်မ့ၢ်အိၣ် 70 မျးကယၤဒီး သိၣ်လိက့ၤကညီကျိာ်သ့ဝဲ ဒ်တၢ်ဆၢကတီၢ်ဒၣ်ဝဲအသိးလီၤ. ဘၣ်ဆၣ်တၢ်ကီတၢ်ခဲအိၣ်ထီၣ်လၢ ကညီသဝီ ကညီတီၤဖုၣ်ကၠိတဖၣ် ကညီကလုာ်အိၣ် 70 မျးကယၤ ဘျဲၣ်နာ်သက့ သိၣ်လိကညီကျိာ်တသ့လၢကျဲတဖၣ်မ့ၢ်ဝဲ သရၣ်သရၣ်မုၣ်သိၣ်လိတၢ်တဖၣ် တမ့ၢ်ကညီကလုာ်အဃိ, သရၣ်သရၣ်မုၣ်တဖၣ်မ့ၢ်ကညီကလုာ်နာ်သက့ ကတိၤအကျိာ်ဖးအလံာ်တဘၣ်ဘၣ်အဃိ, သရၣ်သရၣ်မုၣ်မ့မ့ၢ်ကညီကလုာ်ကတိၤဘၣ် ဖးဘၣ်သနာ်က့ တသ့ၣ်ညါတၢ်ကမၣ်သိၣ်လိအကျဲအဃိ, သရၣ်သရၣ်မုၣ်တနီၤသ့ၣ်ညါနၢ်ဟူဘၣ်ဆၣ် တအဲၣ်ဒိးလၢာ်ဆၢလၢာ်ကတီၢ်, တအဲၣ်အပှၤကလုာ်အဖိအလံၤတဖၣ် တဆိကမိၣ်ဒိၣ်က့ၤအလံာ်အလဲၢ်သ့ၣ်တဖၣ်အဃိန့ၣ်လီၤ. သတးဒီးတၢ်ခွဲးတၢ်ယာ်လၢပန့ၢ်ဘၣ်လၢ ပကမၤလိက့ၤပလံာ်ပလဲၢ်တဖၣ် တဆီဘၣ်တဆီ တကၠိဘၣ်တကၠိ ဆံးလီၤစှၤလီၤဝဲဒၣ်န့ၣ်လီၤ. အဝဲဒီပုၢ်ဝဲၢ်သ့ၣ်ဧၢ, အဝဲကတၢၢ်ဝဲဖဲဖဲအံၤလီၤ. ပနၢ်ဟူဘၣ်က့ၤပလံာ်ပလဲၢ်အတၢ်ကီတၢ်ခဲ ပကမၤလိဘၣ်က့ၤတတီၤဘၣ်တတီၤန့ၣ် တနံၤညါအံၤဒုးပှၤ ယအဲၣ်ဒိးတဲယဖိတဖျၢၣ်ဂ့ၤယၤလၢယသ့ၣ်ညါဘၣ်နီၤ. အခိၣ်ဃိန့ၣ်ဒီး အဝဲ ယတဲန့ၢ်သုတၢ်ဒီးပှၤဘူးတံၢ်ဘူးတၢ်ယ့နီၤ, ယဘၣ်ဆီၣ်ကပီၤလီၤထံထံ အဝဲမ့ၢ်လီၤပံၤဒီးဝဲတလဲၤလၢၤနီၤ, ဝံသးစူၤယၤယၤနီၤ. အခိၣ်ဃိန့ၣ်ဒီး ယသးအိၣ်နီၤလီၤခီလီၤဘၣ်က့ၤ လံာ်ဖိလဲၢ်ဖိအိၣ်အါမးလၢအအိၣ်ဒီးယၤသ့ၣ်တဖၣ်အံၤ, ဒီးသုသးမ့ၢ်အိၣ်ဒီး ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါစ့ၢ်ကီးယၤလၢယကစဲးရၤလီၤဒံးတၢ်သ့ၣ်တဖၣ်အံၤဆူညါကွ့ၢ်ကွ့ၢ်ဒီး ယအဲၣ်ဒိးလၢသုကဟ့ၣ်ယၤ အဝဲ like က့ၤ, မ့ၢ်သ့မ့ၢ်ဘၣ်ဒီး သုက subscribe က့ၤယၤက့ၤနီၤ. အခိၣ်ဃိန့ၣ်ဒီး အဝဲမ့ၢ်ဝဲဒၣ်သုဟ့ၣ်ဂံၢ်ဟ့ၣ်ဘါယၤတခါဖိလီၤနီၤ. အဃိန့ၣ်ဒ်လဲၣ်ဂ့ၤဒ်လီၢ်ဂီၤဂ့ၤနီၤ, ပှၤကညီအတၢ်စံၣ်စိၤတဲစိၤဒုး အိၣ်တ့ၢ်ဒံးဒီဒူၣ်ဒံးနီၤ. လၢဆူညါန့ၣ် အိၣ်တ့ၢ်ဒံးလၢပထံရူၢ်ကီၢ်သဲးကဲသိး ပခိၣ်ပနၢ်သ့ၣ်တဖၣ်တကၠိဘၣ်တကၠိ ပပှၤဒူပှၤဃိၤအဂုၤအဂၤသ့ၣ်တဖၣ်အိၣ်ဒံးဒီဒူၣ်ဒံးနီၤ. အဃိန့ၣ် ယဃုပာ်ဖှိၣ်လံာ်တဖၣ်အံၤအိၣ်ဒီဒူၣ်ညါ အခိၣ်ဃိန့ၣ်ဒီး ယအဲၣ်ဒိးလၢ အဝဲယကနီၤ အဝဲ online ပူၤလီၤနီၤ. ဘၣ်မနုၤအဃိလဲၣ်ဒီး ယတအဲၣ်ဒိးလၢအဝဲ ယသံဒီးအဝဲလီၤမၢ်ဘၣ်နီၤ. ဒီးဒ်ယပိာ်န့ၣ်အါထီၣ်တသ့တယၢဘၣ် စ့တဘၣ်ဂီၢ်ဘၣ်အသိးဒီး ယအဲၣ်ဒိးနီၤလီၤလၢကလံၤကျါဒ်အံၤလီၤနီၤ. အခိၣ်ဃိန့ၣ်ဒီး ဖဲယတအိၣ်မူလၢၤဘၣ်အလီၢ်ခံဒီး ကမ့ၢ်ဝဲဒၣ်တၢ်လၢယပာ်လီၤတ့ၢ်တခါယါနီၤ. အခိၣ်ဃိန့ၣ် ပှၤအါဂၤဒုးပာ်လီၤတ့ၢ်တၢ်သ့အါမံၤ အခိၣ်ဃိဒီး ပဝဲစ့ၢ်ကီးပကပာ်လီၤဖဲတၢ်လၢပပာ်လီၤသ့ ယအဲၣ်ဒိးတဲယါန့ၣ်မ့ၢ်နီၤ. အခိၣ်ဃိဒီးသးမ့ၢ်အိၣ်ဘၣ်လိာ်သးဒီး လၢ subscribe ဖိမတၤဖိတစဲးဖိဒုး တမ့ၢ်တၢ်ဂ့ၢ်ကီဘၣ် ယအဲၣ်ဒိးတဲယါန့ၣ်နီၤ. အခိၣ်ဃိဒီးယဲဒုးယအးလီၤလၢတၢ်ထံတၢ်တီကစၢ်ယွၤအစုပူၤလီၤနီၤ. ကစၢ်ယွၤဟ့ၣ်ယၤတၢ်သ့တၢ်ဘၣ်ဒုးတအါဘၣ်နီၤ. အိၣ်ဒၣ်တတးလၣ်ဖိလီၤ ဒီးခူၣ်လီၤကွံာ်တဂ့ၤနီၤ. ယတအဲၣ်ဒိးခူၣ်လီၤစ့ၢ်ကီးဘၣ်နီၤ. ယမ့ၢ်ခူၣ်လီၤဒုးကလီၤမၢ်လီၤ. အခိၣ်ဃိန့ၣ်ဒီးတၢ်လၢ အိၣ်ဒီးတတးလၣ်ဖိန့ၣ် မ့ၢ်ဝဲဒၣ်တၢ်ဂၢၤဖှိၣ်ဝးဖှိၣ်တၢ်သ့ၣ်တဖၣ်အံၤ ဒီးခဲအံၤန့ၣ် ယန့ၢ်ဘၣ်စ့ၢ်ကီးတၢ်ဆၢကတီၢ်တၢ်ခွဲးတၢ်ယာ်တခါလၢယကနီၤလီၤခီလီၤဘၣ်က့ၤ ဖဲယဆၢကတီၢ်အိၣ်အခါအံၤနီၤ ဘၣ်လဲၤဖံးလဲၤမၤတခီခီနီၤ. အဝဲဒၣ်ဒုး တၢ်သးအိၣ်ဘၣ်က့ၤ ပဖိဒိၣ်ကၢ်လံၤ ပပုၢ်ဖိဝဲၢ်ဖိ ပ အဝဲ ဖိဒံဖိသၣ်လၢဒိၣ်လီၢ်ခံသ့ၣ်တဖၣ် ဒ်သိး အဝဲသုတသးပ့ၤနီၣ်က့ၤအကျိာ်တဂ့ၤ သုတသးပ့ၤနီၣ်က့ၤမိၢ်ပၢ်ဖံဖုအတၢ်လဲၤခီဖျိတဂ့ၤဒီး ပသးအိၣ်နီၤလီၤခီလီၤဒုးနၢ်ဟူဘၣ်လိာ်သးန့ၣ်လီၤ. အခိၣ်ဃိန့ၣ် တဟါညါအံၤဒုး တနံၤညါအံၤဒုး ပတၢ်နီၤလီၤခီလီၤဒုးကအိၣ်ဝဲဒၣ်ပှဲၤပှဲၤအံၤလီၤ. မ်ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤပုၢ်ဖိဝဲၢ်ဖိ ဒီးကစၢ်ယွၤအမဲာ်ကလဲၤဒၣ်ဒီးသု နံၣ်သီလါသီကဟဲစိာ်န့ၢ်သုတၢ်ဂ့ၢ်တၢ်ဝါ နံၣ်သီလါသီကဟဲ သုကလဲၤခီဖျိထူၣ်ဖျိဘၣ်ဂ့ၤဂ့ၤဘၣ်ဘၣ်ဘျ့ဘျ့ဆှီဆှီ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုး.